ဒီပုၢ်ဝဲၢ်လၢခရံာ်ပူၤခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤလီၤ. ဆိကတၢၢ် ပစံးဘျုးယွၤလၢဆိၣ်ဂ့ၤပှၤဒီး ဟ့ၣ်ပှၤတၢ်ဆၢကတီၢ်လၢပကဒိကနၣ်ဘၣ်ယွၤအကလုၢ်ကထါအဃိန့ၣ်လီၤ. တနံၤအံၤ ပကဟံးန့ၢ်သကိးနီၢ်သးဂံၢ်ဘါအဂီၢ်န့ၣ် ယွၤအကလုၢ်ကထါ လံာ်စီဆှံဖျါဝဲဖဲ လံာ်လူၤကၣ်အဆၢဒိၣ် 6 အဆၢဖိ 43 တုၤလၢ 45 န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်အံၤ, အဂ့ၢ်ဒ်အံၤ, သ့ၣ်လၢအဂ့ၤန့ၣ် တသၣ်ထီၣ်ဘၣ်လၢအအၢဘၣ်, ဒီးသ့ၣ်လၢအအၢန့ၣ် တသၣ်ထီၣ်ဘၣ်လၢအဂ့ၤဘၣ်. အဂ့ၢ်ဒ်အံၤ, သ့ၣ်တထံၣ်လၢ်လၢ်န့ၣ် ပှၤသ့ၣ်ညါအီၤလၢအသးဒၣ်ဝဲလီၤ. အဂ့ၢ်ဒ်အံၤ, လၢတၢ်ဆူၣ်အလိၤန့ၣ် ပှၤတဒဲးဘၣ်စပံးသၣ်ဘၣ်, ဒီးလၢတၢ်ဆူၣ်သပီၤအလိၤန့ၣ် ပှၤတဒဲးဘၣ်ချၢၣ်ဒၢသၣ်ဘၣ်. ပှၤလၢအဂ့ၤန့ၣ် စံးထီၣ်ဟံးထီၣ်တၢ်ဂ့ၤလၢအပာ်ဖှိၣ်တၢ်အလီၢ်ဂ့ၤလၢအသးကံၢ်ပူၤလီၤ. ဒီးပှၤလၢအအၢန့ၣ် ဟံးထီၣ်စံးထီၣ်တၢ်အၢလၢအပာ်ဖှိၣ်တၢ်အလီၢ်အၢလၢအသးကံၢ်ပူၤလီၤ. အဂ့ၢ်ဒ်အံၤ, ဒ်တၢ်ပှဲၤပသးလုၢ်ကွံာ်အသိး ပထးခိၣ်ကတိၤတၢ်လီၤ. ပကထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အတၢ်ကတိၤဒိအံၤအပူၤန့ၣ် ပာ်ဖျါထီၣ်ဝဲဒၣ်သ့ၣ်ဒီးအတၤသးအဂ့ၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်ကတိၤဒိအံၤ အဲၣ်ဒိးစံးတၢ်မနုၤလဲၣ်. လၢပတၢ်အိၣ်မူနီၢ်ခိဒီးနီၢ်သးအဂီၢ်န့ၣ် ယွၤအကလုၢ်ကထါအံၤ ပာ်ဖျါထီၣ်တၢ်ဂ့ၢ်မနုၤသ့ၣ်တဖၣ်လဲၣ်. တနံၤအံၤ ပကမၤလိဒီးဟံးန့ၢ်သကိးနီၢ်သးအဂံၢ်အဘါန့ၣ် မ့ၢ်ဝဲ ကစၢ်ယ့ၣ်ၡူးခရံာ်အတၢ်ကတိၤလၢအပာ်ဖျါထီၣ်ဝဲဒၣ်သ့ၣ်ဒီးအတၤသးအဂ့ၢ်န့ၣ်လီၤ. လၢကစၢ်ယ့ၣ်ၡူးခရံာ်အတၢ်မၤတၢ်သးခုကစီၣ် အတၢ်သိၣ်လိနဲၣ်လိဒီးအတၢ်စံၣ်တဲၤတဲလီၤအပူၤန့ၣ် ထီဘိန့ၣ်ပကထံၣ်ဘၣ်လၢ တဲဖျါထီၣ်ဝဲဒၣ်တၢ်ကတိၤဒိသ့ၣ်တဖၣ်န့ၣ်လီၤ. ဒ်သိးပှၤဂီၢ်မုၢ်တဖၣ် ကသ့ၣ်ညါနၢ်ပၢၢ်ယွၤအကလုၢ်ကထါတၢ်မ့ၢ်တၢ်တီဒီး ကထံၣ်သ့ၣ်ညါက့ၤဝဲဒၣ် ယွၤအကလုၢ်ကထါအခီပညီလၢပကအိၣ်မူထွဲမၤထွဲအဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်သိၣ်လိပှၤလၢတၢ်ကတိၤဒိအံၤအဖီခိၣ်န့ၣ် ပကထံၣ်ဘၣ် သ့ၣ်တထူၣ်အတၢ်မ့ၢ်တၢ်, သ့ၣ်တထူၣ်န့ၣ်အန့ဆၢၣ်ဒီးအတၤသးအဂ့ၢ်န့ၣ်လီၤ. သ့ၣ်လၢအဂ့ၤန့ၣ် တသၣ်ထီၣ်ဘၣ်အတၤသးလၢအအၢဘၣ်, ဒီးသ့ၣ်လၢအအၢစ့ၢ်ကီး တသၣ်ထီၣ်ဘၣ်အတၤသးလၢအဂ့ၤဘၣ်. သ့ၣ်လၢအဂ့ၤန့ၣ် ကသၣ်ထီၣ်ဝဲအတၤသးလၢအဂ့ၤ, ဒီးသ့ၣ်လၢအအၢန့ၣ် ကသၣ်ထီၣ်ဝဲဒၣ်အတၤသးလၢအအၢန့ၣ် မ့ၢ်ဒၣ် သ့ၣ်မုၢ်ဝၣ်ဘိသ့ၣ်တဖၣ်အန့ဆၢၣ်န့ၣ်လီၤ. လၢကစၢ်ယ့ၣ်ၡူးခရံာ်အတၢ်ကတိၤဒိအပူၤန့ၣ် ပကထံၣ်ဘၣ်ဝဲဒၣ် ပတၢ်အိၣ်မူအံၤ လီၤဂာ်ဒ်သ့ၣ်တထူၣ်န့ၣ်လီၤ. ပတၢ်အိၣ်မူ ပတၢ်ဃုထၢ ပတၢ်စူၢ်တၢ်နာ် ပတၢ်လဲၤကျဲသ့ၣ်တဖၣ်န့ၣ် ကပာ်ဖျါထီၣ်ဝဲဒၣ် ပတၢ်အိၣ်မူအတၢ်မ့ၢ်တၢ်န့ၣ်လီၤ. မၤသးဒ်န့ၣ်ဒီး ကစၢ်ယ့ၣ်ၡူးခရံာ် အဲၣ်ဒိးစံးပှၤတၢ်ဂ့ၢ်လၢဘၣ်ဃးဒီးပတၢ်အိၣ်မူ လီၤဂာ်ဒ်သ့ၣ်တထူၣ်အသိးန့ၣ်လီၤ. မၤသးဒ်န့ၣ်ဒီး တၢ်ဂ့ၢ်တၢတဘီလၢပကဘၣ်သ့ၣ်ညါန့ၣ် ပတၢ်အိၣ်မူအတၤသၣ်, ပမ့ၢ်ဃုထၢဒီးလဲၤတၢ်လၢတၢ်ဘၣ်ယွၤအသးဒီး ပမ့ၢ်တိၢ်န့ၢ်ယွၤအတၢ်မၤလိာ်သ့ၣ်တဖၣ်ဒီး ပတၢ်အိၣ်မူအံၤ ပကသၣ်ထီၣ်ဝဲဒၣ်တၤသၣ်လၢအဂ့ၤန့ၣ်လီၤ. ဒီးပတၢ်အိၣ်မူအံၤကကဲထီၣ်ယွၤလၤကပီၤအဂီၢ်န့ၣ်လီၤ. ပမ့ၢ်ဃုထၢဟီၣ်ခိၣ်အကျဲလၢအအၢအသီတဖၣ်, ဒီးပတၢ်အိၣ်မူအံၤန့ၣ် ကပလီၢ်ဖျါထီၣ်ဝဲဒၣ် တၤသၣ်လၢအအၢအသီသ့ၣ်တဖၣ်ဒီး ကမ့ၢ်ဒၣ်ဝဲတၢ်ဟးဂီၤအကျဲသ့ၣ်တဖၣ်န့ၣ်လီၤ. မၤသးဒ်န့ၣ်ဒီး ကစၢ်ယ့ၣ်ၡူးခရံာ်အဲၣ်ဒိးစံးဝဲဒၣ်လၢ ပဝဲနၤယၤအံၤ ပကသၣ်ထီၣ်တၤသၣ်လၢအဂ့ၤအဂီၢ်န့ၣ်လီၤ. ဒ်န့ၣ်အသိးဒီး ခီဖျိလၢပတၢ်စူၢ်တၢ်နာ် ခီဖျိလၢပတၢ်အိၣ်မူတၢ်လဲၤကျဲပဃုထၢသ့ၣ်တဖၣ်အဖီခိၣ်ဒီး ပကထံၣ်ဘၣ်က့ၤဝဲဒၣ်ပတၢ်အိၣ်မူအတၤသၣ်လၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ဒ်သိးပတၢ်အိၣ်မူအံၤန့ၣ် ကသၣ်ထီၣ်ဝဲဒၣ်တၤသၣ်လၢအဂ့ၤန့ၣ် ပဝဲခရံာ်ဖိပတၢ်အိၣ်မူအခီၣ်ထံးခီၣ်ဘိအခီၣ်တဃၣ်န့ၣ် မ့ၢ်ဝဲဒၣ် ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်မူထူယိာ်ဒီး တၢ်အိၣ်မူအသီလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. မၤသးဒ်န့ၣ်ဒီး ကစၢ်ယ့ၣ်ၡူးခရံာ်စံးပှၤလၢပကအိၣ်ဖျဲၣ်ထီၣ်ခံစုတစု လၢကစၢ်ယ့ၣ်ၡူးခရံာ်အပူၤ ဒီးပကဒိးန့ၢ်ဘၣ်တၢ်တ့အသီဝံၤ ဒီးပကဒိးန့ၢ်ဘၣ်က့ၤဝဲဒၣ်ပတၢ်အိၣ်မူအတၤသၣ်လၢအဂ့ၤသ့ၣ်တဖၣ်န့ၣ်လီၤ. လၢလံာ်ကလၤတံအဆၢဒိၣ် 5 အဆၢဖိ 22 တုၤလၢ 23 န့ၣ် စီၤပီလူးဟ့ၣ်ဂံၢ်ဘါပှၤလၢ ပကအိၣ်ဒီးသးအတၤသၣ်သ့ၣ်တဖၣ်န့ၣ် အမ့ၢ်ဝဲ တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီသူၣ်ကီသးသ့ၣ်တဖၣ်န့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ် သးအတၤသၣ်သ့ၣ်တဖၣ်, ပတၢ်အိၣ်မူခရံာ်ဖိအတၤသၣ်သ့ၣ်တဖၣ်လၢအဂ့ၤ လၢပဒိးန့ၢ်ဘၣ်လၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ပမ့ၢ်တအိၣ်ဖျဲၣ်ထီၣ်ခံစုတစုလၢကစၢ်ယ့ၣ်ၡူးခရံာ်အပူၤဘၣ်န့ၣ်ဒီး ပကဒိးန့ၢ်ဘၣ်တၢ်အိၣ်မူအတၤသၣ်လၢအဂ့ၤအံၤန့ၣ် တသ့ဘၣ်န့ၣ်လၢတက့ၢ်လီၤ. အဃိသတးဒီး ပတၢ်အိၣ်မူအတၤသၣ်လၢကသၣ်ထီၣ်ဝဲဒၣ်တၤသၣ်လၢအဂ့ၤန့ၣ် မ့ၢ်ဒၣ်ပဒိးန့ၢ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ် ဒီးပတၢ်အိၣ်မူအသီ ပအိၣ်ဖျဲၣ်ထီၣ်ခံစုတစုလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ပမ့မ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်နီၢ်နီၢ်တဂၤန့ၣ် ခီဖျိယွၤအကလုၢ်ကထါဒီးယွၤအသးစီဆှံ သိၣ်လိနဲၣ်လိပှၤ မၤစၢၤပှၤအဃိသတးဒီး သးအတၤသၣ်သ့ၣ်တဖၣ်အံၤန့ၣ် ကအိၣ်ဖျါထီၣ်လၢပတၢ်အိၣ်မူပူၤန့ၣ်လီၤ. ခံဘီတဘီန့ၣ် ပတၢ်အိၣ်မူပသူၣ်ပသး ဒ်န့ၣ်အသိး ပတၢ်အိၣ်မူပတၢ်ပာ်သူၣ်ပာ်သးစ့ၢ်ကီး မ့ၢ်တၢ်တမံၤလၢအရ့ဒိၣ်လၢပဝဲခရံာ်ဖိတၢ်အိၣ်မူပူၤန့ၣ်လီၤ. ပမ့ၢ်ပာ်ဖှိၣ်ဝဲဒၣ်တၢ်တီတၢ်လိၤ တၢ်လီၤထူလီၤယိာ် ယွၤအကလုၢ်ကထါဒီး ပသးအံၤကပှဲၤဒီးတၢ်ဂ့ၤတၢ်ဝါန့ၣ်လီၤ. ပမ့ၢ်ပာ်ဖှိၣ်ဝဲဒၣ်ဟီၣ်ခိၣ်အတၢ်သးစဲ အတၢ်သူၣ်လီသးကွံ တၢ်အၢတၢ်သီအက့ၢ်အဂီၤတဖၣ်န့ၣ်ဒီး ပသးအံၤကပှဲၤဒီးတၢ်ဟးဂီၤလီၤ. ဒီးပတၢ်အိၣ်မူသကဲးပဝး ဒီးပတၢ်အိၣ်မူတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကလီၣ်ဖျါထီၣ်ဝဲဒၣ်ဒ်ပတၢ်မ့ၢ်တၢ်အသိး ဒ်ပပာ်ဖှိၣ်တၢ်သ့ၣ်တဖၣ်လၢပသးကံၢ်ပူၤန့ၣ်လီၤ. မၤသးဒ်န့ၣ်လီၤ. လံာ်ကတိၤဒိနဲၣ်လိပှၤလၢ ကတိၤဒိအဆၢဒိၣ် 3 အဆၢဖိ 5 တုၤ 6 န့ၣ် သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. ပတၢ်အိၣ်မူအံၤ ပမ့ၢ်သန့ၤပသးလၢယွၤလၢပသးဒီဖျၢၣ်ညါဒီး ကစၢ်ယွၤကဟ့ၣ်ပှၤတၤသၣ်လၢအဂ့ၤ ဒီးကမၤပှဲၤပသးဒီးတၢ်ဂ့ၤတၢ်ဝါသ့ၣ်တဖၣ်န့ၣ်လီၤ. ကတိၤဒိအဆၢဒိၣ် 4 အဆၢဖိ 23 စ့ၢ်ကီး ပာ်ဖျါဝဲဒၣ် လၢနပၢတၢ်ခဲလၢာ်အဖီခိၣ်န့ၣ် ပၢနသးတက့ၢ်. အဂ့ၢ်ဒ်အံၤ, တၢ်အမူထီၣ်ပၢၢ်လၢအပူၤလီၤ. ပသးန့ၣ်မ့ၢ်တၢ်လၢအရ့ဒိၣ်လီၤ. ပမ့ၢ်ပၢဃာ်အီၤပတၢ်အိၣ်မူအံၤ ပတၢ်ဆိကမိၣ် ပတၢ်ပာ်သူၣ်ပာ်သးဒ်ယွၤအကလုၢ်ကထါအသိးန့ၣ်ဒီး ပတၢ်အိၣ်မူတၢ်ဆိၣ်ဂ့ၤသ့ၣ်တဖၣ်န့ၣ် ကလီၣ်ဖျါထီၣ်ဝဲဒၣ်လၢပတၢ်အိၣ်မူဒီး ကကဲဘျုးကဲဖှိၣ်လၢယွၤဒီးပှၤကညီအဂီၢ်န့ၣ်လီၤ. ထါစံးထီၣ်ပတြၢၤ 119 အဆၢဖိ 11 န့ၣ် ပှၤကွဲးထါပာ်ဖျါထီၣ်ဝဲဒၣ်, ယကပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. ပအိၣ်မူလၢဟီၣ်ခိၣ်အံၤန့ၣ် တၢ်လၢကမၤပှဲၤပသးသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. တၢ်ဂ့ၤမ့ၢ်ဂ့ၤ တၢ်အၢမ့ၢ်ဂ့ၤန့ၣ် အိၣ်ပှဲၤဒီးပကပၤ အိၣ်ပှဲၤလၢပတၢ်ဆိကမိၣ်ပူၤလီၤ. အဃိသတးဒီး ပှၤကွဲးထါတဲဝဲဒၣ်, ယကပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးပသုတမၤကမၣ်ဘၣ်ကစၢ်ယွၤတဂ့ၤအဂီၢ်န့ၣ်လီၤ. အဃိသတးဒီး ယွၤအကလုၢ်ကထါန့ၣ် ပကပာ်ဖှိၣ်လၢပသးပူၤဒီး ပကသၣ်ထီၣ်တၤသၣ်လၢအဂ့ၤန့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါကတိၤတၢ်ဒီးပှၤန့ၣ်လီၤ. သၢဘီတဘီန့ၣ် ပတၢ်အိၣ်မူတၢ်စံးတၢ်ကတိၤ, ဒီးကစၢ်ယ့ၣ်ၡူးခရံာ်စံးစ့ၢ်ကီးဝဲဒၣ်လၢ ပတၢ်အိၣ်မူတၢ်စံးတၢ်ကတိၤအဂ့ၢ်န့ၣ်လီၤ. ဒ်ပတၢ်အိၣ်မူတၢ်ဃုထၢအဖီခိၣ်, ဒီးပသူၣ်ကံၢ်သးလဲ ပပာ်ဖှိၣ်တၢ်သ့ၣ်တဖၣ်အဖီခိၣ်န့ၣ်, ဒီးပထးခိၣ်စ့ၢ်ကီးကစံးကတိၤတၢ်ဒ်န့ၣ်အသိးန့ၣ်လီၤ. ဒ်ပသးပှဲၤလုာ်ကွံာ်အသိးန့ၣ်, လၢတၢ်ဂ့ၤမ့ၢ်ဂ့ၤ လၢတၢ်အၢမ့ၢ်ဂ့ၤန့ၣ်, ပကစံးကတိၤတၢ် ဒီးပကလီၣ်ဖျါထီၣ်ဝဲဒၣ်ပတၤသၣ် ဒီးပတၢ်မ့ၢ်တၢ်သ့ၣ်တဖၣ်န့ၣ်လီၤ. အဃိသတးဒီး လၢလံာ်အ့းဖ့းစူးအဆၢဒိၣ် 4 အဆၢဖိ 29 န့ၣ်, တၢ်ကတိၤအၢအသီန့ၣ် မ်သုသုတဒုးဟဲထီၣ်လၢသုကိာ်ပူၤနီတဘီတဂ့ၤ. ဒ်သိးပှၤနၢ်ဟူတၢ်တဖၣ် ကန့ၢ်ဘၣ်အဘျုးအဖှိၣ်ဒီး ကတိၤတၢ်ဂ့ၤလၢတၢ်မၤထီၣ်မၤထီတၢ်ဖဲအလီၢ်အိၣ်တက့ၢ်. စီၤပီလူးကတိၤဟ့ၣ်ဂံၢ်ဘါပှၤလၢပထးခိၣ်န့ၣ် ပကသုတဒုးဟးထီၣ်ဝဲဒၣ်တၢ်အၢတၢ်သီတဂ့ၤ. မ့မ့ၢ်တခီ ပကဒုးဟးထီၣ်ဝဲဒၣ်တၢ်ဂ့ၤသ့ၣ်တဖၣ်ဒီး ကကဲဘျုးကဲဖှိၣ်လၢယွၤလၢပှၤကညီအဂီၢ်န့ၣ် မ့ၢ်တၢ်တမံၤလၢပကဘၣ်ပာ်သူၣ်ပာ်သးန့ၣ်လီၤ. လၢလံာ်ယၤကိာ်အဆၢဒိၣ် 1 အဆၢဖိ 26 န့ၣ် ပာ်ဖျါထီၣ်ဝဲဒၣ်, ပှၤတဂၤဂၤမ့ၢ်ဆိကမိၣ်လၢအမ့ၢ်ပှၤဘါယွၤအဖိဒီး မ့ၢ်တမၤနၢၤဘၣ်အပျ့ၤဘၣ်. မ့မ့ၢ်အလီၤလီၤအသးဒီး အဝဲဒၣ်အတၢ်ဘူၣ်ထီၣ်ဘါထီၣ်န့ၣ် မ့ၢ်တၢ်ကလီကလီလီၤ. ပဝဲခရံာ်ဖိပတၢ်အိၣ်မူတၢ်အရ့ဒိၣ်ကတၢၢ် မ့ၢ်ဒၣ်ပထးခိၣ်ပပျ့ၤတၢ်ကတိၤသ့ၣ်တဖၣ်လီၤ. ပပၢပထးခိၣ်မ့ၢ်တန့ၢ်ဘၣ်ဒီး တၢ်ခဲလၢာ်ခဲဆ့လၢပမၤန့ၣ် ကမ့ၢ်အတၢ်ကလီကလီလီၤ. အဃိသတးဒီးပတၢ်စံးတၢ်ကတိၤန့ၣ် မ့ၢ်တၢ်အရ့ဒိၣ်န့ၢ်ယွၤအကလုၢ်ကထါသိၣ်လိပှၤန့ၣ်လီၤ. ကတိၤဒိအဆၢဒိၣ် 15 အဆၢဖိ 4 န့ၣ်, ပှၤအပျ့ၤလၢအမၤမုာ်ထီၣ်က့ၤတၢ်န့ၣ် မ့ၢ်တၢ်မူအသ့ၣ်လီၤ. မ့မ့ၢ်လီတၢ်လၢအီၤန့ၣ် မၤကၣ်ပှၤအသးလီၤ. ပပျ့ၤအတၢ်စံးတၢ်ကတိၤ မ့ၢ်တၢ်လၢအရ့ဒိၣ်လီၤ. မၤမူထီၣ်တၢ်သ့အသိးန့ၣ် မၤသံတၢ်သ့န့ၣ်လီၤ. အဃိသတးဒီး ပဝဲကိးဒံနီၢ်ဂၤဒဲး ပကသၣ်ထီၣ်တၤသၣ်လၢအဂ့ၤ လၢပတၢ်စံးတၢ်ကတိၤဒ်ကစၢ်ယွၤအကလုၢ်ကထါအသိးန့ၣ်တက့ၢ်. မၤသးဒ်န့ၣ်ဒီး လၢလံာ်လူၤကၣ်အဆၢဒိၣ် 6 အဆၢဖိ 43 တုၤလၢ 45 အပူၤန့ၣ်, ကစၢ်ယ့ၣ်ၡူးခရံာ်အတၢ်ကတိၤလၢအမ့ၢ်သ့ၣ်ဒီးအတၤသၣ်အဂ့ၢ်အံၤန့ၣ် ဟ့ၣ်ပှၤတၢ်မၤလိလၢ တၢတဘီန့ၣ် ပတၢ်အိၣ်မူအတၤသၣ်လၢအမ့ၢ်ခရံာ်ဖိအတၢ်အိၣ်မူတၢ်မ့ၢ်တၢ်ဒီး ပကလီၣ်ဖျါထီၣ်နီၢ်သးအတၢ်မ့ၢ်တၢ်ဒီး အိၣ်မူလၢယွၤအလၤကပီၤအဂီၢ်န့ၣ်တက့ၢ်. ခံဘီတဘီန့ၣ် ပတၢ်အိၣ်မူပတၢ်ပာ်သူၣ်ပာ်သးလၢ ပကပာ်ဖှိၣ်ယွၤအကလုၢ်ကထါတၢ်မ့ၢ်တၢ်ဒီး အိၣ်မူလၢထီၣ်ဘးထီၣ်လၢယွၤအတၢ်တိာ်အပူၤန့ၣ်တက့ၢ်. သၢဘီတဘီန့ၣ် ပတၢ်အိၣ်မူတၢ်စံးတၢ်ကတိၤလၢပစံးကတိၤသ့ၣ်တဖၣ်န့ၣ် မ်ကမ့ၢ်ဝဲဒၣ်လၢ အမၤဒိၣ်ထီၣ်ထီထီၣ်တၢ် အကဲဘျုးလၢယွၤဒီးပှၤကညီအဂီၢ်န့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. ယဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. အၤမ့ၣ်.